ဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တနၤညါ ယအိၣ်ဒီးတၢ်ကစီၣ်ဘၣ်ဃးဒီး မုၣ်ဖိမၢၤဖိအတၢ်ကစီၣ်ကဒီးလံနၤနီၤ. အဃိသတးဒီးန့ၣ်ဒီး ယဆိကမိၣ်သးသုကနၣ်မ့ၢ်တမုာ်ဘၣ် သုကွၢ်မ့ၢ်တကဲဘၣ်ဒီး သုဘၣ်ကွၢ်စၢၤကဒီးယၤလီၤ. တၢ်ကစီၣ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီး social media ပှၤပိာ်မုၣ်ဒီးပှၤပိာ်ခွါခံဂၤသ့ၣ်ညါလီၤအသး, တိခိၣ်န့ၣ်ဒုးပှၤအဲၣ်လီၤသးကွံလိာ်သးဂ့ၤမး တဲဝဲဒၣ်, ဘၣ်ဆၣ်နာ်က့ဒီး အတၢ်န့ၣ်တဲဝဲဒၣ်လၢ 5 သီလီၤနၤ, 5 သီပူၤဘျီန့ၣ် ဟု မၤသးလီၤန့ၣ် အနီၢ်ကီၢ်ဖျါထီၣ်လံဧါ, တၢ်မ့ၢ်တၢ်တီဖျါထီၣ်လံဧါ, တဲဝဲဒၣ်ကကန့ၣ်. ကဲ တၢ်ကစီၣ်တခါအံၤဟံးန့ၢ်ဝဲဒၣ်လၢ ข่าวสดออนไลน์ ကွဲးလီၤဝဲဒၣ်အခိၣ်တီလၢယိၤကျိာ် တဲဝဲဒၣ် สาวร้อง หนุ่มหล่อปากหวานที่แท้โหดซาดิสต์ โดดชั้นสองหนีจนขาหัก ยังโดนลากไปขืนใจต่อ တဲဝဲဒၣ်ကကန့ၣ်. လၢပှၤကညီကျိာ်န့ၣ် တဲဝဲဒၣ်တၢ်ပိာ်မုၣ်တဂၤပှၤ ကတၢၢ်ထီၣ်ရၣ် တဲဝဲဒၣ်လဲၤတၢၢ်ဝဲဒၣ်လၢပၢၤကီၢ်သၣ်သ့ၣ်ညါလိာ်သးဒီးပိာ်ခွါဒိၣ်တၢ်ဂ့ၤထးခိၣ်ဆၢတဂၤတဲဝဲ, ပှၤတၢ်တဲတၢ်ဒီးသးန့ၣ်ဒီးတထံၣ်မုာ်ခံထံၣ်မုာ်, အဃိသတးဒီးန့ၣ်ဒီး သးကနၣ်သးနုာ်လီၤဘျး သးနုာ်လီၤဘျးဝဲန့ၣ် တဲဝဲ, မ့ၢ်ဝဲသ့ဧါ တဲဝဲဒၣ်ပှၤတဂၤဧၢ ပှၤစါဒံးဖးန့ၢ်ဒီတဂၤညါတဲဝဲ, တၢ်လၢစါဒံးဒ်ဆိကမိၣ်သး ပတဲထီၣ်ကန့ၣ်ဒီးသုအီၣ်ဘၣ်လီၤ. ပှၤလၢအခီဖျိဘၣ်လီၢ်မံခိၣ်တၢ်ဂ့ၤအါသ့ၣ်တဖၣ်န့ၣ် နကိးထီၣ်စါဒံးတဖျၢၣ်န့ၣ်ဘၣ်လဲၣ် တယာ်ဘၣ်တပျၢ်ဃီလီၤ. တဲဝဲအတၢ်စါဒံးတပှၢ်တၢၢ်န့ၣ်နီၤ သးမၤတပ့ၢ်ဘၣ်န့ၣ် သးအိၣ်လၢဒၢးခံထၢဖီခိၣ်န့ၣ် သးညိလီၤန့ၣ်, သးညိလီၤန့ၣ် သးခိၣ်ကါမးန့ၣ် ဟဲလီၤလၢတၢ်ဖးလၢ်လၢ်ကၠူဝံန့ၣ် သးက့ၤဆဲးထူသးချုးဒံးတဲဝဲဒၣ်, တမ့ၢ်ဆဲးထူလၢခီၣ်ဘၣ်အီၤ တၢ်က့ၤပုာ်သးန့ၣ် ထးထးဒံးဒၣ်တၢ်လီၤတဲဝဲ. ပှၤတၢ်တခါတၢ်ဘၣ်သးဖးဆါ, တၢ်ကစီၣ်ကွဲးလီၤဝဲဒၣ်ဖဲ 26/5/2025 ဖဲမုၢ်ဃ့လီၤ 4 နၣ်ရံၣ် 41 မံးနံးဖဲအပူၤကွံာ်န့ၣ်လီၤ. တၢ်တခါန့ၣ်ဒုးမၤတဘၣ်လၢၤဘၣ်, အဝဲလဲၤတၢၢ်ဝဲဒၣ်လၢပၢၤကီၢ်ဘျီဒီး ပၢၤကီၢ်နာ်က့ပှၤ မၤတဘၣ်လၢၤဘၣ် တဲဝဲဒၣ်မုၣ်ဧၢ နမၤတၢ်တခါန့ၣ်ဒုး တၢ်တခါအံၤဒုး ပှၤဘၣ်လူၤဖီၣ်စၢၤနၤပှၢ်တၢၢ်လီၤ ကနၣ်ကနၣ်ဒီးအဂ့ၢ်ကျိၤန့ၣ်ဒုး လီၤပျံၤလီၤဖုးဒိၣ်မး တၢ်ပိာ်ခွါတဂၤအံၤန့ၣ်. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ဖဲ 26/5/2025 ပှၤပိာ်မုၣ်တဂၤ ယဆိကမိၣ်ကမ့ၢ်လၢအမံၤလိာ်ကွဲလီၤ တမ့ၢ်မံၤနီၢ်ကီၢ်ဘၣ်, အသးဝဲၢ် 26 နံၣ်အမံၤလၢ ออมสิน တဲဝဲ, တၢ်ပိာ်မုၣ်တဂၤန့ၣ် လၢအပူၤကွံာ်န့ၣ် တမ့ၢ်ပှၤဂဲၤကလံၣ်မး ပကိးလၢ dancer လၢတၢ်သးဝံၣ် ดนตรี အဝဲဒၣ် concert ပှၤအဝဲ ပကတဲဒ်လဲၣ် တၢ်သးဝံၣ်အ group အကျါပှၤဂဲၤကလံၣ်တဂၤ အဝဲလဲၤပာ်ဖျါထီၣ်ဝဲဒၣ်အတၢ်ကီတၢ်ခဲသ့ၣ်တဖၣ်န့ၣ်ဒီး ပှၤဘၣ်မူဘၣ်ဒါ, တဲဝဲသးသ့ၣ်ညါလိာ်သးဒီးပိာ်ခွါတဂၤအံၤန့ၣ် ထဲခံလါလီၤ သးရ့လိာ်သးဒီး ပှၤခဲခါဒုးသးမၤတပ့ၢ်လၢၤဘၣ် တဲဝဲနီၤ တၢ်မၤဒၢၣ်တၢ်မၤလီၤသးကိးမံၤကိးက့ နီၤ မ့ၢ်တၢ်ဒိသး မ့ၢ်တၢ်တီၢ်သး မ့ၢ်တၢ်ထူသး မ့ၢ်တၢ်တဲာ်သးသ့ၣ် သးထီၣ်လုာ်သးထီၣ်လါဒီတဂၤကျၢၤတဲဝဲ, ဘၣ်တနံၤနံၤန့ၣ်ဒီးတကးဒံးဘၣ် တဲဝဲဒၣ်တၢ်ဟံးန့ၢ်ဝဲဒၣ်ဃဲၤဒီခိၣ်ကၠူန့ၣ်ဒီး တၢ်ပာ်ဂဲၤလိာ်ကွဲဝဲဒၣ်သးဘ့ၣ်န့ၣ် တၢ်သွံၣ်ထီၣ်အံၤ မ့ၢ်တၢ်ဂဲၤဘၣ်တၢ်တခါန့ၣ် တကးဒံးဘၣ် တဲဝဲဒၣ်မၤထီၣ်ဝဲဒၣ်မ့ၣ်ကွံာ်န့ၣ် နီၤ ไฟแช็ก န့ၣ် မၤကဲၤထီၣ်ဝဲဒၣ်လီၤ တၢ်လဲၤဝဲဒၣ်တၢ်န့ၣ် ဒီတဂၤတၢ်မၤတပ့ၢ်လၢၤဘၣ်, ဖဲဝဲဒၣ်ဖဲကိၢ်ကိၢ်လၢၤလၢၤအံၤ ဖဲဝဲဒၣ်တၢ်မၤတရီမၤတပါတၢ်ခါန့ၣ်ဒီး သးတူၢ်တကဲတူၢ်တကီလၢၤဘၣ်ဒီး သးညိလီၤလၢဒၢးခံထၢဖီခိၣ်န့ၣ် သးခိၣ်ကါသးစံၣ်တကဲလၢၤ, တၢ်ဟဲလီၤလၢတၢ်ဖီလာ်က့ၤထီၣ်ကဝံသးတဲဝဲဒၣ် တၢ်သ့ဒံးသးထးထးလဲၣ်တဲဝဲ, ပှၤသးကူတူၢ်တကဲလၢၤဘၣ် အဃိဒၣ်ဒီးန့ၣ်ဒီး မၢပၢၤကီၢ်မၤစၢၤတထံၣ် အဝဲတဲပျးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် စးထီၣ်ဆိပာ်စၢၤဝဲဒၣ်ကန့ၣ်တကမဲာ်, ဝံၤဘျီန့ၣ် ဆူမဲာ်ညါန့ၣ်ဒီး တၢ်ကစီၣ်တဲကဒီးဝဲဒၣ်ကကအံၤ, အဝဲပာ်ဖျါထီၣ်ဝဲဒၣ်တၢ်ပူၤလီၢ်တၢ်ပူၤကျဲသ့ၣ်တဖၣ်န့ၣ်ဒီး ပှၤမၤတၢ်ကစီၣ်န့ၣ် မ့ၢ်တနာ်ဘၣ်နကွၢ်ကွၢ်အံၤ တဲဝဲဒၣ် ကၢပျ့ၤဒီတဂၤလၢာ်လံ တဲဝဲ, ဒီးပှၤမၤတၢ်ကစီၣ်ကွၢ်ဒီး မ့ၢ်ကဲဃဲၤဒီး ပှၤတၢ်ထီၣ်လုာ်ဖဲန့ၣ်ထီၣ်လါဖဲန့ၣ်, တဲဝဲဒၣ်တၢ်ထိသးအတၢ်တဲာ်ပျးသး တဲဝဲဖဲလါအဝဲမ့ၤ 24 သီဖဲပူၤကွံာ်အံၤန့ၣ်လီၤ. ဘၣ်ဘျီဘျီန့ၣ် တဲဝဲဒၣ်တၢ်ကွံတပျုာ်ထုးသးဒ်န့ၣ် တၢ်ခီၣ်ဘ့ၣ်န့ၣ် ထူၣ်ဖျဲးညီခံဘ့ၣ်ဘ့ၣ်သၢဘ့ၣ်ဘ့ၣ်ဃီလဲၣ်, တၢ်တကနၣ်ဃုာ်သးဘၣ်. ဝံၤဘျီန့ၣ်ဒီး ပၣ်ဃုာ်စ့ၢ်ကီးဝဲဒၣ်ဒီး တၢ်ပူၤလီၢ်လၤဝဲ ဒွဲၣ်န့ၢ်ဆူၣ်ဝဲဒၣ်သးန့ၣ် ပှၤနၢဃိဃီဒီး ဒွဲၣ်ဝဲဒၣ်ဒီးအဝဲဒၣ် ไฟแช็ก န့ၣ် အဃိသတးဒီးန့ၣ်ဒီး တဲဝဲဒၣ်သးဖံးသးဘ့ၣ်န့ၣ် တလိၣ်တဲလၢၤဘၣ်, ကၢပျံၤကၢပျ့ၤဒီဂၤဃီလီၤ တၢ်ကၠိပသံဝဲသးနါန့ၣ် သးဘူၣ်ထူၣ်ဖျဲးတဲဝဲ, သးခိၣ်သးဃံတဖျၢၣ်န့ၣ် ဖီၣ်ဝဲဒၣ်န့ၣ် ထိၣ်ထံးဝဲဒၣ်ဒီးတၢ်ကပီၤဒီးတၢ်ကပၤဒီးသ့ၣ်ထူၣ်ဒီးဝၣ်ထူၣ်ကယၢ်ပာ်, တဲဝဲဒၣ်သးဒိၣ်တၢ်လၢညါန့ၣ် သးဖံးသးဘ့ၣ်န့ၣ် တၢ်ဘျ့သံ ဘျ့သံဝါသံအီၤလီၤ. မ့ၢ်ခါခါန့ၣ် တလိၣ်တဲလၢၤဘၣ် တဲဝဲနကွၢ်က့ၤဘၣ်တဘူၣ်လၢၤဘၣ် တၢ်လိၤကၢပျ့ၤန့ၣ် ကၢပျ့ၤလၢပှၤပိာ်ခွါ တဂၤအံၤအဃိလီၤ တဲဝဲဒၣ်ကကန့ၣ် အဃိသတးဒီးန့ၣ်ဒီး အဝဲပာ်ဖျါထီၣ်စ့ၢ်ကီးဝဲတဲဝဲဒၣ်ပှၤ မ့မ့ၢ်လၢလီၢ်မံခိၣ်တၢ်ဂ့ၢ်တဒုတလိၣ်တဲလၢၤဘၣ်, ကွဲးဝဲဒၣ်လၢ ซาดิสต์สุดๆ တဲဝဲ, ပှၤဝဲတၢ်လၢ ซาดิสต์ န့ၣ်ဒုတလိၣ်တဲဘၣ် ခီပညီဒၣ်မၤပိာ်မုၣ်ဃီဃီန့ၣ် ကဘၣ်ဒဲပၠးပိာ်မုၣ်န့ၣ် ထးထးကလးကဘၣ်ကဲပၠးဝဲဒၣ်အကိာ်, နီၢ်ကဘၣ်ဖ့ထုးဝဲဒၣ်အခိၣ်သူ, အကဲဝဲဒၣ်အကိာ်ခါန့ၣ် အခံကိန့ၣ်ဟူးထးထးလီၤ ထုးဝဲဒၣ်အခိၣ်သူခါန့ၣ် အခံကိဟူးထးထးလီၤ, ကကန့ၣ်ဒီးပှၤတဲဝဲသးမၤတပ့ၢ်သးမၤတပီလၢၤဘၣ်. အဃိသတးဒီးန့ၣ် ဒီးသးအဲၣ်ဒိးဒုးပလီၢ်စ့ၢ်ကီးပှၤပိာ်မုၣ်ပှၤပိာ်မၢၤသ့ၣ်တဖၣ်လၢ social media ပူၤ ခဲကီးသုကဘျးဒ်သိးသးတဲဝဲ, သးသ့ၣ်ညါတဲဝဲတၢ်ပိာ်ခွါတဂၤန့ၣ် အတၢ်တရ့တၢ်တဂၤဘၣ်, အတၢ်ရ့ပှၤပိာ်မုၣ်တဘျီဃီန့ၣ် တဘျုးဂၤညါတဲဝဲ, တမ့ၢ်ထဲသးတဂၤဘၣ်. တၢ်ပိာ်ခွါ အဝဲတဲလဲၤလိာ်ဝဲတၢ်ပိာ်ခွါတဂၤအံၤ အဂ့ၢ်အကျိၤဒီး ပပာ်ဖျါထီၣ်ဝဲမံၤခါအံၤလီၤ. တဲဝဲဒၣ်အတၢ်မံၤလၢ ဝးရိဒိၣ် အမံၤလိာ်ကွဲလၢ X အသးအိၣ်ဝဲဒၣ် 23 နံၣ်, သးသ့ၣ်ညါလီၤသးဒီးဖဲခံလါအပူၤကွံာ်လီၤ. ပှၤဖဲန့ၣ်ခါန့ၣ် တဲဝဲဒၣ် နီၢ်နီၢ်ကၠီကၠီသ့ၣ်ဧၢ အဝဲတဲပျးပှၤမၤတၢ်ကစီၣ်မး နီၢ်နီၢ်ကၠီကၠီသ့ၣ်ဧၢ ပှၤသးကွၢ်လၢ Facebook ပူၤန့ၣ် တၢ်ဒိၣ်တၢ်ဂ့ၤတၢ်ဖးမး တၢ်ပိာ်ခွါတဂၤအံၤ အတၢ်တဲတၢ်တသးထံၣ်န့ၣ် လၢဒီးတဲဝဲဒၣ်တဲတထံၣ်ဒီးသးသးလီၤ တဲခံထံၣ်ဒီးသးသးလီၤတဲဝဲ, နီၢ်အတၢ်ပိာ်တၢ်တဲသ့ၣ်တဖၣ်န့ၣ် ဒီးထုးန့ၢ်သးသူၣ်ထုးန့ၢ်သးသး သးကနၣ်မုာ်ဂ့ၤမးအံၤ, ဖဲန့ၣ်ခါန့ၣ် သးအဲၣ်ဘၣ်ဝဲအီၤထံၣ်န့ၣ် လီၤဆွံလီၤယွၤဝဲဒၣ်န့ၣ်သုန့ၣ် အဃိသတးဒီးန့ၣ်ဒုး ပှၤ ဖဲန့ၣ်ခါန့ၣ်ဒီး လဲၤဟးလၢ pub နီၢ် လၢဘၣ်လၢပှၤ အီသံးလီမဒုမတၤ ကန့ၣ်လဲၤသ့ၣ်ညါလီၤသးဝံၤဘျီဒီး တဲတၢ်ဘၣ်ဒိဘၣ်နၢ်ယါဒီး ဖဲန့ၣ်ခါန့ၣ် သးကွၢ်ဒီးအဂ့ၤအဒိၣ်တၢ်ဒီးဂ့ၤဒီးအတၢ်ပိာ်တၢ်တဲဒီး ခဲလၢာ်န့ၣ် perfect တဲဝဲဒၣ် နီၢ် အတံၢ်သူမီၤကျၢ်တကဲမးတအိၣ်ဘၣ်တဲဝဲဒၣ်, လီၤမ့ၢ်ဂ့ၤမး လီၤထံဂ့ၤမး တဲဝဲ, အတၢ်ဟဲဃ့လၢဟဲဟးလၢသးလီၤဒီး ဒီးဟဲတဟဲယၤတဲဝဲဒၣ်, သ့ၣ်ညါက့ဘၣ် မ့ၢ်တၢ်ကံၣ်ဆူၣ်တဘ့ၣ် မ့ၢ်တၢ်ဃ့အီၣ်ဆၣ်ကွၢ်သ့ၣ်ညါဘၣ်တဲဝဲဒၣ်, သး control က့ၤသးသးန့ၣ်ဘၣ် သးထံၣ်လီၤတၢ်ပိာ်ခွါတဂၤအံၤ, တၢ်ဃ့လဲၤလၢသးလီၤဒီးဟဲတဟဲယၤတဲဝဲဒၣ်, မ့ၢ်ဝဲလဲၣ်တဲဝဲ, လဲၤတုၤလၢသးလီၤဒီးတၢ် ပှၤသ့ၣ်ညါလီၤသးလဲၣ် ပှၤတဂၤ တၢ်ကအါတိၤအနၢ်ကွၢ်သးကဲးကဲး မ့ၢ်ဝဲလဲၣ် တဲဝဲဒၣ် တၢ်ဆီၣ်ဘံးဆီၣ်ဘၢသးဖဲန့ၣ်တချုးတဘျုးထံၣ်တဲဝဲ, မၤတဘၣ် ဆီၣ်ဘံးဆီၣ်ဘၢ ဖဲန့ၣ်ခါန့ၣ် တၢ်သ့ၣ်ညါလီၤသးသီနီၤ တၢ်ဆီၣ်ဘံးဆီၣ်ဘၢသးနာ်က့ၤ ပှၤသး တြီဘၣ်ဒီက့ၤအီၤတစဲးဖိကန့ၣ်မး နီၢ်ကီၢ်န့ၣ် သးဘၣ်သးဒိးလီၤန့ၢ်အီၤက့ၤကန့ၣ်န့ၣ် အတိၢ်ခိၣ်သီသီမး တဲဝဲတၢ်တသ့ၣ်ညါဘၣ် ဖဲန့ၣ်ခါန့ၣ် တၢ်အကံၣ်အကွံာ်တဖျါထီၣ်ဒံးဘၣ် ကန့ၣ်န့ၣ် ဝံၤဘျီန့ၣ်ဒီး မၤဝ့ၢ်မၤဝီၤ တၢ်ဟဲဃ့အိၣ်လိာ်သး တၢ်ဟဲဃ့အိၣ်လိာ်ဒီးသးသုဘၣ်, ဟဲဃ့အိၣ်လိာ်သးဝံၤဘျီဒီး သးဆိကမိၣ်သးဒီး အံၤဒီးတၢ် တိၢ်ခိၣ်တသီခံသီန့ၣ် အတၢ်ဂ့ၤမးအံၤ, တၢ်ကစီၣ်ကွဲးဝဲဒၣ်ကကအံၤ တဲဝဲဒၣ် เป็นคนดีอยู่ 5 วัน တဲဝဲ จากนั้นก็ออกไลน์ ทำร้ายทุบตีตลอด ဖဲန့ၣ်လီၤ. အတၢ်ဟဲအိၣ်ဒီးသးန့ၣ်ဧါ အတၢ်သကဲးပဝးဂ့ၤထဲယဲၢ်သီလီၤ တဲဝဲဒၣ်, ယဲၢ်သီတလၢဘျီန့ၣ်ဟု တပျၢ်ညါန့ၣ် မ့ၢ်သးကဲထီၣ်မဲာ်တဲာ်ဧါ မ့ၢ်သးကဲထီၣ် မတၤဒုလဲၣ်သ့ၣ်ညါဘၣ် တၢ်ထိဖဲန့ၣ် တၢ်တဲာ်ဖဲန့ၣ်ဒီးယုၢ်ကလာ်န့ၣ် ဒီးဒ်သိးလၢသးတဲပၠးသုန့ၣ် တဲဝဲ အတၢ်ဂဲၤသးဘ့ၣ်ဒီးဃဲၤ ဂဲၤသးကုၢ်ဒီးဃဲၤ တၢ်ထိသးတၢ်တီၢ်သး တၢ်တဲအတၢ်လၢပှၤပိာ်မုၣ်န့ၣ် တဘျုးဂၤညါ သးသ့ၣ်ညါချုးကဒီး တဲဝဲသးလဲၤအံးန့ၢ်ဘၣ်လၢအီၤထဲန့ၣ်လီၤနၤ ပှၤတဂၤဧၢ တဲဝဲဒၣ် သးသ့ၣ်ညါချုးန့ၣ်ဂ့ၢ်ကျိၤယဲၢ်မး အတၢ်သးမုာ်ဘၣ်, အသးတမုာ်ဘၣ်ဘျီန့ၣ်ဒီး တၢ်မၤဒၢၣ်ဒီးဝဲဒၣ်သးထံၣ်န့ၣ် လိၣ်တဲလၢ ဝံၤဘျီန့ၣ် တဲဝဲသးဆဲးကွၢ်လၢ phone ပူၤ အဒိဃာ်တၢ်ဂီၤမူဒီးတၢ်ပိာ်မုၣ်အိၣ်တဂၤ အတၢ်မံၤလၢနၤဒံယၤ တဲဝဲ, နၤဒံယၤတဂၤနာ်က့န့ၣ် အတၢ်ဝံအၢဒ်သိးဒီးသးက့လီၤ. အနီၢ်ကီၢ်တၢ်ဝံအၢတမ့ၢ်ဘၣ် သးတၢ်ဝံအၢလၢနၤဒံယၤလီၢ်ခံအီၤ နၤဒံယၤန့ၣ် အတၢ်ဘျးလၢသးမဲာ်ညါ အဃိသတးဒီးန့ၣ်ဒီး အမၤဒၢၣ်ဝဲဒၣ်နၤဒံယၤတဂၤန့ၣ် အတၢ်ဒ်သိးဒီးအမၤဒၢၣ်သးလီၤ. အဃိသတးဒီးန့ၣ်ဒီး လၢခံဘျီန့ၣ် တဲဝဲသးသ့ၣ်ညါက့ၤလၢနၤဒံယၤန့ၣ် အတၢ်ဃ့လီၤဖးဒီးက့ၤ မၤဝဲဒၣ်တပ့ၢ်ဘၣ် တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒုး သးလဲၤတၢၣ်ဝဲဒၣ်လၢပၢၤကီၢ်န့ၣ် ပၢၤကီၢ်ဧၢ မၤစၢၤသး တဲဝဲဒၣ်, မၤစၢၤသးတထံၣ် မ့တမ့ၢ်ကန့ၣ်ဘၣ်ဒုး ပှၤဝဲဒုးနပျၢ်ကန့ၣ်တံၢ်တံၢ်ဒုး အတၢ်မၤဒၢၣ်မၤဒၢၣ်သးယံာ်ယံာ် တၢ်ကမၤသံဘၣ်ဖုးသး တဲဝဲ. အဃိသတးဒီးန့ၣ်ဒီး တဲဝဲဒၣ်ခါခါအံၤ သးဟ့ၣ်ပလီၢ် နီၢ်ဒ့မုၣ်မ့ၢ်ဂ့ၤ, နီၢ်ဒ့ဒ့မုၣ်မ့ၢ်ဂ့ၤ, နီၢ်နီၢ်မုၣ်ဆူမဲာ်ညါမ့ၢ်ဂ့ၤ, နမ့ၢ်ထံၣ်ဘၣ်ပှၤတဂၤအံၤ တဲဝဲဒၣ် Facebook တဖျၢၣ်အံၤ ပလီၢ်သုသး တဲဝဲ. ပှၤဝဲန့ၣ်ဒုးအဒိၣ်တၢ်ဂ့ၤမး, သုကလီၤဘၣ်ဖုးလၢဘၢပူၤ, သုကလီၤဘၣ်ဖုးလၢအထၢၣ်ပူၤ, အတဲတၢ်မုာ်ဂ့ၤမး တဲဝဲဒၣ်. သးဆိကမိၣ်သးသးဘျးန့ၣ်ဒုး ကမ့ၢ်ထဲသးတဂၤမ့ၢ်ဝဲလဲၣ်, လၢသးမဲာ်ညါန့ၣ် ဘျးဒီဒူၣ်တဲဝဲဒၣ် ဒီးပှၤပိာ်ခွါတဂၤအံၤအဃိန့ၣ် သးတဲသကိးဘၣ်တၢ်ဒီးနါဒံအါဒံး, တၢ်တဲသးပှၤတဂၤဧၢ, မ့ၢ်သ့န့ၣ် ဟးဖးကွံာ်ဒီးမ့ၢ်ချ့ ပှၤတဂၤအံၤ အတၢ်ယူးယီၣ်ပာ်ကဲနၤတအိၣ်ဘၣ်. နါဒံအါတဲဝဲဒၣ်သးရ့ဒီးလၢညါမးန့ၣ် အဲၣ်သးတသံဘၣ်လိၣ်က့ၤတစဲးက့ၤလီၤ, တဲဝဲဒၣ်သးပြံက့ၤသးကလၤတကဲ, သးထူၣ်ဖျဲးထီၣ်ကွံာ်ဒီးန့ၣ်လံ. ခဲခါအံၤန့ၣ်ဒုးသးတမၤလၢၤဘၣ် သးတအီၣ်လၢၤဘၣ်, နၤလွဲၤကွံာ်လၢနကျဲ ယၤလွဲၤကွံာ်လၢယကျဲ, ကကန့ၣ်န့ၣ် အဃိသတးဒီးန့ၣ်ဒီး တဲဝဲဒၣ်ခဲခါအံၤ သးဖိသးဟ့ၣ်ပလီၢ်လီၤက့ၤ ဖိဒိၣ်မုၣ်ဖိဒိၣ်ခွါမ့ၢ်ဘၣ်, ဒ့မုၣ်မ့ၢ်ဂ့ၤ နီၢ်နီၢ်မ့ၢ်ဂ့ၤ လၢသုမ့ၢ်ကကတိၤသကိးဘၣ်တၢ်ဒီးပှၤတဂၤအံၤန့ၣ် ပလီၢ်သုသူၣ်ပလီၢ်သုသး, အဂ့ၤဘ့ၣ်ခိၣ်ကဆှၣ်ဘ့ၣ်လၤ တဲဝဲ, နပှၤဝဲအံၤန့ၣ် ကထဲနၤ, ဖဲအဝဲထဲနၤအခါန့ၣ် အဝဲကဒဲပၠးဒီးနမဲာ် ကကဲပၠးဒီးနကိာ် ကဖုဝးပၠးနၤ ကဖှီပၠးနၤ ကထုးပၠးနခိၣ်သူၣ်, တမ့ၢ်နၢ်မၤဘၣ်တၢ်တခါန့ၣ်, အတၢ်ခါန့ၣ် အစါဒံးဒီး အစါဒံးလီၤပျံၤ, အဃိသတးဒီးသးတူၢ်တန့ၢ်သးကိးတကဲဘၣ်. အဝဲလဲၤတဲပၠးဝဲဒၣ်ပၢၤကီၢ် ပၢၤကီၢ်ဒိၣ်ကနၣ်အီခိၣ်ကနၣ်အီခၣ်ဝဲဒၣ်ဝံၤဘျီန့ၣ်ဒီး ပၢၤကီၢ်တဲက့ၤဝဲဒၣ်ကါအံၤ တၢ်ဂ့ၢ်တၢ်ကျိၤလၢနတဲပၠးပှၤန့ၣ်ဒုးတဲဝဲဒၣ် ပမၤနီၣ်မၤဃါဃာ်ဝံၤလံ, ဝံၤဘျီန့ၣ် ခဲခါအံၤန့ၣ်ဒီး တဲဝဲဒၣ်ပကစးထီၣ်လူၤဖီၣ်န့ၢ်နၤ, နတၢ်ပိာ်ခွါတဂၤအံၤလၢအဆိအချ့လီၤ, တဲဝဲဒၣ်ကကန့ၣ်, ဝံၤဘျီန့ၣ်ဒီး မၢဝဲဒၣ်ကသံၣ်သရၣ်မနုၤမတၤသ့ၣ်တဖၣ် လဲၤမၤကွၢ်ဝဲဒၣ်တၢ်ပိာ်မုၣ်တဂၤအံၤ အတၢ်ပူၤလီၢ်အတၢ်ပူၤကျဲ အလီၢ်စၢပျ့ၤသ့ၣ်တဖၣ် ပာ်ဃာ်ဝဲဒၣ် ဒိဃာ်ဝဲဒၣ်တၢ်ဂီၤဒ်သိးဒီးကကဲဝဲဒၣ်တၢ်အုၣ်သး, ဟ့ၣ်ပလီၢ်စ့ၢ်ကီးဝဲဒၣ်ပှၤပိာ်မုၣ်သ့ၣ်တဖၣ် ဒ်သိးဒီး တလီၤလၢတၢ်ပိာ်ခွါတဂၤအထၢပူၤနီတဂၤတဂ့ၤန့ၣ်လီၤ. တၢ်ကစီၣ်န့ၣ်ကွဲးဃာ်ဝဲဒၣ်တုၤဖဲန့ၣ်လီၤ. မၤတဘၣ်ဘၣ် တၢ်လၢပှၤပိာ်ခွါဒိၣ်တၢ်ဂ့ၤန့ၣ်ဒုး အါတက့ၢ်လၢပတဲညီလိၤလိၤအမံၤတက့ၢ်ဝဲ, လဲၤအူကလံၤလၢပှၤပိာ်မုၣ်န့ၣ် နပိာ်လီၤပၠးခွါသးခံခံဂၤဒီး အလါအၢတဂၤဒီးအဂ့ၤတဂၤန့ၣ် လဲၤအူကလံၤအလါအၢတဂၤကၠီၤ ဝံသးစူၤအဂ့ၤတဂၤကၠီၤဆိပှၤပိာ်မုၣ်လီၤ. အလါအၢတဂၤန့ၣ်အိၣ်ကမဲလီၤ. ဘၣ်ဆၣ်နာ်က့ဒီး မ့ၢ်န့ၢ်ဘၣ်ဖုးပှၤဂ့ၤဒ်သိးဒီးတၢ်တဂၤန့ၣ်ဒုးဒွးဝဲဒၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ပိာ်မုၣ်တဂၤ တဲပၠးအလီၤအဂ့ၢ်အကျိၤ သးစံၣ်အီၤသးညိလီၤ ဒီးခံဆၢဖီခိၣ်သးခီၣ်ကါလံမးန့ၣ် အတၢ်တသးကညီၤသးဘၣ် အတၢ်က့ၤကွံထီၣ်သးလၢဒီးဖီခိၣ်န့ၣ် တၢ်ပၢသးဒံးဒၣ်တၢ်ထးထးလီၤ တဲဝဲတၢ်တခါန့ၣ် သးဆါသးဒိၣ်ကတၢၢ်တဲဝဲဒၣ် ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.